တဲဟါလၢအဂ့ၤ ကၠီတဲ, တဟါညါပကတဲသကိးဘၣ်ဃးလၢအဝဲဒၣ် ကီၢ်သူလ့ၤပဒိၣ် အတၢ်မၤနၢၤသ့ၣ်တဖၣ်မး, ကီၢ်သူလ့ၤပဒိၣ်န့ၣ် တအိၣ်လၢအဂၤနီတဖုဘၣ် ကၠီတဲ, ကီၢ်သူလ့ၤပဒိၣ်န့ၣ် ဘၣ်မနုၤဃိကၠီကွဲးလီၤ KNU လဲၣ်န့ၣ် ကီၢ်သူလ့ၤပဒိၣ်အံၤအိၣ်ဝဲ KNU တဖုအံၤလီၤ. ကဆီတလဲထီၣ်က့ၤသးလၢပဒိၣ်တလဲလဲလီၤ. အဃိန့ၣ် အဝဲ ကီၢ်သူလ့ၤပဒိၣ်တၢ်မၤနၢၤအိၣ်ကဲလဲၣ် ကၠီကတဲပၠးသု. အဃိန့ၣ် မ့ၢ်က့ၤကွၢ်က့ၤန့ၣ် အဝဲဒၣ် ဘၣ်ဃးလၢ ကီၢ်သူလ့ၤပဒိၣ်အတၢ်ဖံးတၢ်မၤအဝဲၤကျိၤဝဲၤဒ့သ့ၣ်တဖၣ်အံၤ ဖံးမၤတၢ်ဖဲချံဝဲတုၤဖီၣ်ဝဲတုၤန့ၣ် မၤဝဲကိးဂၤဒဲးလီၤ. ဝဲၤကျိၤကိးဘိဒဲးန့ၣ် ကၠီဒီးတဲ နမ့ၢ်ကွၢ်က့ၤလၢ KNU အတၢ်မၤနၢၤကဲလဲၣ် ပမ့ၢ်ကွၢ်က့ၤလၢဟီၣ်ကဝီၤသ့ၣ်တဖၣ်အံၤန့ၣ် ဘၣ်ဃးလၢတၢ်ဒီသဒၢသုးသ့ၣ်တဖၣ်အံၤ သုးတၢ်ဒီသဒၢသ့ၣ်တဖၣ်အံၤန့ၣ် ဟံးန့ၢ်က့ၤတၢ်လီၢ်တၢ်ကျဲသ့ၣ်တဖၣ် ဘိကလၢာ်ဃၣ်ဃၣ်ဒံး ကၠီတဲလၢာ်ဃၣ်ဃၣ်ဒံး လၢကီၢ်ဆၢတပၤအံၤန့ၣ် အဝဲန့ၣ်မ့ၢ်တၢ်မၤနၢၤတခါလီၤမ့ၢ်ဧါ. အဝဲ KNU တၢ်မၤဂ့ၤ ကီၢ်သူလ့ၤပဒိၣ်တၢ်မၤဂ့ၤ ကၠီတဲသ့ လၢဂၤတခါဟီဒ်န့ၣ် အဝဲ ဘၣ်မနုၤဃိလဲၣ်န့ၣ် သုးသ့ၣ်တဖၣ်အံၤန့ၣ် အိၣ်ဒီးအတၢ်ကူၣ်ဘၣ်ကူၣ်သ့ အတၢ်သ့တၢ်ဘၣ်လၢ အဝဲ သူဝဲဒၣ် ပှၤတၢ်ပၢၢ်ဆၢဖိ လၢပှၤလၢအထီဒါ သုးပယီၤပဒိၣ်သ့ၣ်တဖၣ်ဟဲထီၣ်လၢသုအိၣ်န့ၣ် သုဝဲသ့ၣ် သူဝဲသ့ သူဝဲအဃိန့ၣ် ကဲထီၣ်ဝဲအတမုၣ်သကိး အဃိန့ၣ် ကဲထီၣ်တမုၣ်သကိးဒီး ဒုးထီဒါကဒါပယီၤဒီး အဝဲဒၣ် အဝဲပကတဲကဲထီၣ်ပသိၣ်မှံၤမး အဝဲဒၣ် ပှၤလၢဝ့ၢ်ပူၤသ့ၣ်တဖၣ်န့ၣ် ကိးလၢပယီၤဘၣ်, ကိးလၢပှၤအိၣ်လၢဝ့ၢ်ပူၤ ပကိးပှၤ ဟဲဝဲဝါလီၤ နာ်က့အိၣ်လၢသဝီသ့ၣ်အိၣ်က့ နာ်က့ပာ်လၢပတဲတၢ်တခါ ပတဲဒိလၢအဝဲပှၤဟဲလၢဝ့ၢ်ပူၤလီၤ ပကတဲ ပှၤ PDF ဖိသ့ၣ်တဖၣ်န့ၣ် တကိးလၢ PDF ဘၣ်ယဲ ကိးလၢပှၤအိၣ်လၢဝ့ၢ်ပူၤတဖၣ်န့ၣ်လီၤ. အသိၣ်မှံၤဖိသ့ၣ်တဖၣ်ဟဲမၤစၢၤပှၤဒီးအဝဲ ပခိၣ်ပနၢ်သ့ၣ်တဖၣ်ရဲၣ်ကျဲၤတၢ်သ့အဃိန့ၣ် အဝဲဒၣ်ကဲထီၣ်ဝဲပတံၤပသကိး ဒီးပယါကဒါကဘျီဒီး ပန့ၢ်က့ၤပတၢ်လီၢ်တၢ်ကျဲခဲလၢာ်, မ့ၢ်ကွၢ်လၢ 1995 ဆၢကတီၢ်ခါန့ၣ် ပတၢ်လီၢ်တၢ်ကျဲလီၤမၢ်လၢကၠီထံၣ်ဧါ. အဃိန့ၣ် ကၠီအဲၣ်ဒိးတဲပၠးသု, အဝဲပကီၢ်သူလ့ၤပဒိၣ်ခဲမၤနၢၤတၢ်ကလဲၣ်န့ၣ် အဝဲအဒုၣ်အဒါန့ၣ် ဒိးကဲထီၣ်က့ၤဝဲလၢအတံၤသကိးန့ၣ်, အဒုၣ်အဒါန့ၣ်မတၤတဂၤလဲၣ်, မီၤစိရိၤဧါ, သုးပယီၤဧါ, ပယီၤမ့ၢ်ဘၣ်, အဒုၣ်အဒါမတၤတဂၤလီၤ. အဒုၣ်အဒါအိၣ်ဝဲ အဝဲ BGF တဖၣ်အံၤန့ၣ်, မတၤလဲၣ် BGF တဖၣ်န့ၣ် အဝဲအဒုၣ်အဒါဒီး အဝဲဒိးကဲထီၣ်က့ၤလၢအသကိးထံၣ်ဧါ. အဃိန့ၣ် ခီဖျိလၢအဝဲမ့ၢ်တၢ်မၤနၢၤတခါက့လီၤ, တခးလိာ်သးဒီးအဝဲ BGF လၢၤဘၣ်. အဃိန့ၣ် တခးလိာ်သးဒီး BGF ဘၣ်အဃိဒီး အဝဲန့ၣ်မ့ၢ်တၢ်မၤနၢၤတခါက့လီၤ. နမ့ၢ်ဘၣ်ခးကဒါ အဝဲ ကီၢ်သူလ့ၤပဒိၣ်အတၢ်ရဲၣ်တၢ်ကျဲၤမ့ၢ်ညါ အဝဲမ့ၢ်တကျၢၤဘၣ် နခးလိာ်သးဒီးပယီၤ နခးလိာ်သးဒီး BGF နကန့ၢ်နတၢ်လီၢ်တၢ်ကျဲန့ၢ်ဘၣ် နကဲနခီၣ်ကတၢၢ်သ့နီတဘျီဘၣ်အဃိန့ၣ် အဒုၣ်အဒါန့ၣ်ဒိးကဲထီၣ်ဝဲလၢအတံၤသကိး BGF သ့ၣ်တဖၣ်န့ၣ် ကၠီကတဲအါတစဲး BGF န့ၣ် တဲဝဲကခီလဲအသးလၢ KNA ဒီး မိၣ်သးနၢ်ဟူခီလဲအသးပျီပျီရှဲရှဲ ခီလဲမ့ၢ်ချ့ မ့ၢ်တခီလဲဘၣ်ခီ အဃိန့ၣ် တမံၤမံၤဃီဒီး အဝဲပကီၢ်သူလ့ၤပဒိၣ်အံၤန့ၣ် ဒုၣ်ဒါလၢ BGF သ့ၣ်တဖၣ်န့ၣ် ဒိးကဲထီၣ်က့ၤလၢအတံၤသကိးန့ၣ် အဝဲန့ၣ်မ့ၢ်တၢ်မၤနၢၤတခါလီၤ. BGF မ့ၢ်ခးစၢၤပယီၤထံၣ် နမၤနၢၤဝဲလဲၣ် မ့ၢ်ဧါ. အဃိန့ၣ် ယတဲ အဝဲန့ၣ်မ့ၢ်တၢ်မၤနၢၤတခါလီၤ ဒိးကဲထီၣ်က့ၤလၢတံၤသကိး. ဘၣ်မနုၤလဲၣ် KNU အဝဲကီၢ်သူလ့ၤပဒိၣ်အံၤ ခဲခဲနံၣ်န့ၣ် တၢ်ရဲၣ်တၢ်ကျဲၤ ဘၣ်မနုၤလဲၣ် အိၣ်ဒီးတၢ်ဆီၣ်လီၤသးသဲမတၤ ဂ့ၤဒိၣ်ဒိၣ်မုၢ်မုၢ်ကဲလဲၣ်န့ၣ် အဒုၣ်အဒါ လၢကဲသိးလၢ BGF သဲမတၤပၣ်အံၤ နကွၢ်ဘၣ်ဃးလၢသုးက့နွံတပၤအံၤန့ၣ် အဝဲကီၢ်ဆၢသဲမတၤ တၢ်ဟဲနုာ်လီၤအကျိၤအကျဲသ့ၣ်တဖၣ်န့ၣ် ပမ့ၢ်ကွၢ်န့ၣ် BGF ထၢအီၣ်ဃဲဃဲ ကီၢ်သူလ့ၤတဲတၢ်နီတမံၤဘၣ်. အဃိမၤတၢ်ဝဲ နာ်က့ဃီဒ်န့ၣ် မ့ၢ်တခးလိာ်သးဘၣ်ထံၣ်န့ၣ် ကဲလီၤအီၣ်ဒၣ်ဝဲ ဘၣ်ကဲ BGF ပၣ်န့ၣ် အဝဲတၢ်ခိတၢ်သွဲလၢအဝဲပျဲလီၤသးပၣ်န့ၣ် အဝဲကျဲမတၤဒုးအိၣ်လဲၣ် အီၣ်ဒၣ်ဝဲ. KNU အိၣ်ဒီးတၢ်ဆီၣ်လီၤသးဒီး ကီၢ်သူလ့ၤပဒိၣ်အိၣ်ဒီးတၢ်ဆီၣ်လီၤသးဒီး အဝဲမၤသကိးတၢ်ဒီးအဒုၣ်အဒါန့ၣ် မၤသကိးတၢ်ဒီးအဒုၣ်အဒါန့ၣ် ဖဲလဲၣ်န့ၣ် နကွၢ်အဝဲ BGF ဒီးတခးလိာ်သးဘၣ် မၤဝဲန့ၣ် လၢတၢ်တဂၤသီၣ်ကျၢကျၢကျၢလဲၣ်လၢကိးဖဲလဲၣ်နၤ မ့ၢ်တဂၤဒိၣ်ပလ့ၣ်ယဲၢ်တဂၤလဲၣ် ကၠီတဲဒၣ် အဃိန့ၣ် အဝဲမၤသကိးန့ၣ် ဒီးဂၤတခါဟီဒ်န့ၣ် ကၠီကွၢ်ဝဲ ပမ့ၢ်ကွၢ်ဟီဒ် အဝဲဖီၣ်လီၤစုဒီး အဝဲကဲသိးလၢ အဝဲသုးလၢအဝဲအိၣ်ပြါကဲသိးလၢ BGF သဲမတၤ အဝဲဖီၣ်လီၤစုန့ၣ် ဒီး DKBA သဲမတၤ အဝဲဖီၣ်လီၤစုန့ၣ် DKBA လၢအဝဲဒၣ် ကညီတၢ်ဘၣ်ဘျုးသုးမုၢ်ဒိၣ်သဲမတၤ ဒီး PC သဲမတၤ ဖီၣ်လီၤန့ၢ်ကိးဂၤဒဲး ဖီၣ်လီၤတန့ၢ်ဘၣ် အိၣ်ဒၣ်တၢ်လၢအဝဲဒၣ် အဝဲပိာ်ဘံၣ်တဖု ဒီးအဝဲဒၣ်အဲၣ်ခွံတဖု အိၣ်တၢ်ခံဖုန့ၣ်လီၤ ကၠီတဲ မၤကၠီဒူဝံၤလံ ကၠီဒူဝံၤလံ ကၠီတဲလၢအဝဲဒၣ် မ့ၢ်တၢ်ဖီၣ်လီၤစုမ့ၢ်တအိၣ်ဒီး တၢ်လဲၤထီၣ်လဲၤထီတအိၣ်ဘၣ်. အဃိန့ၣ် ကဘၣ်ဖီၣ်လီၤစုမး အဝဲအဲၣ်ခွံတဖုဒီးအဝဲဒၣ်ပိာ်ဘံၣ်တဖု တၢ်ခံဖုန့ၣ် ပကဘၣ်ဆီၣ်နၢၤ ပကဘၣ်မၤထုးဖှိၣ်က့ၤသးလၢန့ၣ် အဃိန့ၣ် တၢ်မၤနၢၤ ဝဲပကွၢ်လၢအဝဲပတဲလၢဒီသဒၢဝဲၤကျိၤသ့ၣ်တဖၣ် တကးဒံးဘၣ်န့ၣ် အဝဲဒၣ် ပကွၢ်လၢအဝဲဒၣ် ပသုးသ့ၣ်တဖၣ်အံၤန့ၣ် အဝဲဒၣ် ဆီလီၤသးခါန့ၣ် ဟံးန့ၢ်တၢ်ဘံၣ်တၢ်ဘၢ အလီၢ်လဲၢ်ကတၢၢ်လီၤ. ကီၢ်သူလ့ၤပဒိၣ်ဒီးအသုးလဲၢ်ကတၢၢ်လီၤနီၤ. ယတဲသုပျးသု သုဆိကမိၣ်လၢ BGF သုးနီၣ်ဂံၢ်အါ BGF သုးနီၣ်ဂံၢ်တအါဘၣ် အိၣ်ဖဲသုးက့နွံတကဝီၤလီၤ. လၢကီၢ်သူလ့ၤသုးခါဒ်န့ၣ် တလၢ်လိာ်သးသုးက့နွံဘ့ၣ်န့ၣ် နကွၢ်ပျးကွၢ် လၢကီၢ်ရ့ၣ်နွံဘ့ၣ် သုးက့နွံဘ့ၣ်အပူၤန့ၣ် အဝဲဒၣ် ကီၢ်သူလ့ၤသုးအါန့ၢ်ဒံး BGF တပူၤညါ. နာ်က့လၢသုးက့နွံပူၤ ကၠီတဲပျးသုဒီး အဝဲအိၣ်သုးက့ဃုဒီးသုးက့နွံဒီး အဝဲ BGF သုးမတၤဒီး ထၢအီၣ်အတၢ်လၢကျဲ မၤအီၣ်မတၤလဲၣ် ဃီဒ်န့ၣ် ကီၢ်သူလ့ၤဟ့ၣ်ဝဲတၢ်ခွဲးတၢ်ယာ်ဒီးမၤဒၣ်ဝဲ အီၣ်တၢ်ဘၣ်က့. အဃိန့ၣ် တၢ်ဂ့ၢ်မိၢ်ပှၢ်လိၣ်လၢပတဘၣ်ခးလိာ်သးဘၣ်ဒီး အဝဲပမ့ၢ်ခးလိာ်သးကဒဲကဒဲန့ၣ် အဝဲပတမၤန့ၢ်က့ၤ ပတၢ်လီၢ်တၢ်ကျဲ ပကသူၣ်ထီၣ်ပထံပကီၢ်တန့ၢ်ဘၣ်မး. အဃိန့ၣ်ဒီး မၤတၢ်နၢ်ပၢၢ်ဒီးဒုၣ်ဒါမးန့ၢ်ဒံး BGF တဖုန့ၣ် ကဲထီၣ်က့ၤဒၣ် KNA လၢချ့နီၤ ကၠီတဲနီၤ. အဃိန့ၣ် ဘၣ်မနုၤကဲထီၣ် KNA ဘျီဒီး ပမ့ၢ်သူၣ်ထီၣ်ကီၢ်သူလ့ၤပဒိၣ်ပှၤတဖၣ် ကကဲကီၢ်သူလ့ၤသုးခဲလၢာ်ခဲပျီလီၤ. တၢ်ဖံးတၢ်မၤဒီး အဝဲတၢ်ကျိၣ်စ့တၢ်ဟဲနုာ်လီၤခဲနံၣ် တဘၣ်ဂီၢ်ဒိၣ်ဒိၣ်ဒံးဘၣ်ခီန့ၣ် KNU ခီဒုး အဝဲကိးလၢ KNU ဘၣ် ကိးလၢကီၢ်သူလ့ၤပဒိၣ် မိၣ်သးကိးတကဲလၢၤဘၣ်လံ ကစၢ်ကိးလိာ်သးဒံးဘၣ်. အဃိန့ၣ် အဝဲဒၣ် အဝဲအိၣ်ဒီးတၢ်ဝံသးစူၤတၢ်ဆီၣ်လီၤသးဒီး အ BGF ထၢအီၣ်ဃဲဃဲအီၣ်ဒၣ်ဘၣ်ကဲ ကမၤအါထီၣ်သုးဧါ အမ့ၢ် KNU တတဲအါဘၣ်မၤလၢ နာ်က့ဟီဒုး တၢ်ဂ့ၢ်မိၢ်ပှၢ်ပတခးလိာ်သးဘၣ်ဘျီဒီး အဝဲဒၣ် အခီပညီန့ၣ် ပမၤလၢတၢ်နၢ်ပၢၢ်ပူၤ ပှၤကညီဖိလီၤဒီး အဃိန့ၣ်ဒီး သူၣ်ထီၣ်က့ၤ ပဒိၣ်ခဲကိာ်ဒီး ကဲထီၣ်က့ၤ သုးမုၢ်သံၣ်ဘိတၢ်တမံၤဃီခဲလၢာ်ခဲပျီလီၤခဲကိာ်န့ၣ် သုဘၣ်ကိၢ်နီၢ်ကၠိၣ်ရံၣ်ကၠီတဲ မ့ၢ်ကွၢ် KNU အဝဲတၢ်မၤနၢၤလၢ နကွၢ်ဝဲကျိပှဲၤဘိလဲၣ် ကၠီတဲပျးသုဘၣ်ဃးလၢအဝဲဒၣ် ပကတဲလၢဘၣ်ဃးလၢအဝဲ ဟီၣ်ခိၣ်ကပ့ၤ ဘၣ်ဃးလၢအဝဲ တၢ်သူၣ်အီၣ်ဖျးအီၣ်နာ်က့န့ၣ် ခဲခဲနံၣ် တၢ်ဘံၣ်တၢ်ဘၢသ့ၣ်မတၤ အိၣ်ထီၣ်တစဲးတမှဲၤ ပယီၤလီၤစှၤဘျီဒီး သုဝဲသ့ၣ် မၤဂ့ၤထီၣ်က့ၤတၢ်သူၣ်အီၣ်ဖျးအီၣ် ဒ်သိးကအီၣ်ဘၣ်အီဘၣ်သ့ၣ်တဖၣ်န့ၣ် မ့ၢ်တၢ်လၢအဂ့ၤလီၤ. မၤဝဲက့ၤဖဲဖးအီၤတုၤန့ၣ်ထံၣ်ဧါ. အဝဲန့ၣ် KNU အတၢ်ဖံးတၢ်မၤ ဟူးဂဲၤကိးနံၤဒဲးလီၤ ကၠီတဲ သုမ့ၢ်ကွၢ်သုကထံၣ်လီၤ. ဘၣ်ဃးလၢအဝဲသူၣ်ဖျးက့ၤ ဘၣ်ဃးလၢအဝဲ သ့ၣ်ပှၢ်ဝဲၤကျိၤတပၤနာ်က့န့ၣ် ဘၣ်ဃးလၢတၢ်ကတဲာ်ကတီၤက့ၤ ခိၣ်ဃၢၤန့ၣ်စ့ၢ် သ့ၣ်ထူၣ်ဝၣ်ဘိသ့ၣ်မတၤ ဟးသူၣ်လီၤဖျးလီၤဝဲဒၣ် ကိးနံၤဒဲး မၤဝဲကိးဘျီဒဲးလီၤ ကၠီတဲ. တၢ်သ့ၣ်တဖၣ်ဆၢကတီၢ်မ့ၢ်တုၤလၢဘၣ်သူၣ်သ့ၣ် ဘၣ်ကတဲာ်ကတီၤက့ၤတၢ်န့ၣ် ကတီၤက့ၤအပှၢ်သ့ၣ်မတၤ ကတီၤက့ၤ အဝဲဟီၣ်ခိၣ်ကပ့ၤ အဝဲကစၢၢ်ကလိသ့ၣ်မတၤ သုဝဲသ့ၣ်မၤဂ့ၤတၢ်နီၤ. ဒီးလၢအဂၤတမံၤမ့ၢ်ကွၢ်ကဒါလၢတၢ်ကူၣ်ဘၣ်ကူၣ်သ့ဝဲၤကျိၤနာ်က့ အဝဲဒၣ် ဘၣ်ဃးလၢကၠိကၠီၣ်သ့ၣ်မတၤ KNU ဂုာ်ကျဲးစၢးဝဲတသ့ဖဲသ့န့ၣ် မၤသကိးတၢ်ဒီး အဝဲဒူဖိသဝီဖိသ့ၣ်မတၤ သူၣ်ထီၣ်က့ၤကညီကၠိကၠီၣ်အလံၤလဲၢ် ဒ်သိးလၢ ဖိဒံဖိသၣ်လၢခံ ကၠိကမၤလိဘၣ်က့ၤအကျိၤအကျဲလံၤလဲၢ်န့ၣ် မၤဝဲ ဟ့ၣ်ဝဲ အဝဲကၠိသရၣ်တၢ်သိၣ်လိသ့ၣ်မတၤ အဝဲဟ့ၣ်ဝဲတၢ်သိၣ်လိလၢက့ၤလီၤကစၢ်လၢ ကစၢ်ဒူသဝီသ့ၣ်မတၤ က့ၤမၤ အဝဲသိၣ်လိမၤယုာ် ဒုးအိၣ်ထီၣ်က့ၤအကၠိကၠီၣ်သ့ၣ်တဖၣ် ခံဝဲန့ၣ် KNU အတၢ်ဟူးတၢ်ဂဲၤ သုကဘၣ်ထံၣ်ကိးနံၤဒီး ဒ်သိးကၠီထံၣ်ကိးနံၤဒဲးမး. ဘၣ်မနုၤအဃိလၢပှၤတနီၤနီၤန့ၣ် ခီဖျိလၢအဝဲတကွၢ် KNU တၢ်ဟူးတၢ်ဂဲၤဘၣ်အဃိန့ၣ် အဝဲဆိကမိၣ်ပာ်ဒ့ၣ်ပာ်ကမၣ် KNU ဒီးယုာ်ဝဲတကွၢ် KNU တၢ်ဟူးတၢ်ဂဲၤနီတဘၣ်. KNU ဒီးဖဲကစၢ်မၤဝဲန့ၣ် ဖဲကစၢ်ဖီၣ်ဝဲချံဝဲန့ၣ်ဒီးမၤဝဲလီၤ ကၠီတဲ. ဒီးဂၤတမံၤခီန့ၣ် ဘၣ်ဃးလၢတၢ်အိၣ်ဆူၣ်အိၣ်ချ့လၢအဝဲဒူသဝီ ဒီးလၢကီၢ်ရ့ၣ်ကီၢ်ဆၣ်သ့ၣ်တဖၣ်ကက့ၤလီၤမၤအဂီၢ်န့ၣ် ပျၢ် train ဝဲ ဟ့ၣ်ဝဲတၢ်သိၣ်လိ ဘၣ်ဃးလၢကသံၣ်ကသီတၢ် အဝဲတၢ် အဝဲမၤလိမၤဒိးသ့ၣ်မတၤ KNU ဟူးဂဲၤ တီၣ်စီၤအိၣ်ဘှံးအိၣ်သါတချုးဘၣ် ခိၣ်နၢ်သ့ၣ်တဖၣ် ဒီးပှၤမၤတၢ်ဖိသ့ၣ်တဖၣ်အိၣ်ဘှံးနီတဂၤဘၣ် ဟ့ၣ်ဝဲတၢ်သိၣ်လိ ဘၣ်ဃးလၢ ဘၣ်ဃးပကတဲတၢ်အိၣ်ဆူၣ်အိၣ်ချ့န့ၣ် ဟ့ၣ်တၢ်သိၣ်လိမတၤ train ဝဲ ဝံၤလီၤဒီး ဆှၢလီၤက့ၤ ပကတဲက့ၤလီၤ ပှၤထီၣ်တၢ်မၤလိက့ၤလီၤမၤစၢၤက့ၤ အဒူသဝီ အဝဲဒၣ် ကီၢ်ရ့ၣ်ကီၢ်ဆၣ်သ့ၣ်တဖၣ် လၢသဝီပှၤဒူဖိသဝီဖိမ့ၢ်ဂ့ၤ ပှၤသံၣ်ဖိသုးဖိမ့ၢ်ဂ့ၤ မၤစၢၤကိးမံၤဒဲး ဘၣ်ဃးလၢတၢ်အိၣ်ဆူၣ်အိၣ်ချ့တကပၤ နမ့ၢ်ကွၢ်ကဒါက့ၤဒီးလၢအဝဲဘၣ်ဃးလၢစံၣ်ညီၣ်ပီတ့တကပၤနာ်က့န့ၣ် ဟ့ၣ်ဒိးထီၣ်ဝဲတၢ်သိၣ်လိ ဘၣ်ဃးလၢပကစံၣ်ညီၣ်ပီတ့တၢ်လၢအဘၣ် ဒ်သိးလၢပက အဝဲ ကဘၣ်စံၣ်ညီၣ်ပီတ့တၢ်လၢတသ့တဒိၣ်ဆံးဖဲဘၣ်န့ၣ် အဝဲဟ့ၣ်ဝဲတၢ်နၢ်ပၢၢ်နၢ်ဘှါ မ့ၢ်တဟ့ၣ်ဝဲတၢ်နၢ်ပၢၢ်နၢ်ဘှါဘၣ်န့ၣ် တၢ်နၤကၠီတဲပၠးသု လၢညါန့ၣ် လဲၤဝၢ်လီၤပျၢ်ပှၤတဂၤ မ့ၢ်မၤကမၣ်တၢ်ကန့ၣ် ပှၤတဖိဒဲနာ်က့ထဲ ပှၤထဲးတပှၤတဖိဆဲးထူ အီၣ်ကီးကျဲလီၤကရၤပူၤ တၢ်ဖံးတၢ်မၤယဲန့ၣ် တၢ်သ့ၣ်တဖၣ်န့ၣ် တမ့ၢ်တၢ်လၢအဝဲအဂ့ၤဘၣ်အဃိန့ၣ် ပှၤဟ့ၣ်ဝဲတၢ်သိၣ်လိသ့ၣ်မတၤဒီး ပှၤဟ့ၣ်ဝဲအဝဲသုးဖိသ့ၣ်မတၤ ပှၤကိးဂၤဒဲးကနၢ်ပၢၢ်နၢ်ဘှါတၢ် ပှၤတဂၤတၢ်ကမၣ်အိၣ်ဂ့ၤတအိၣ်ဂ့ၤ နဖီၣ်အခါန့ၣ် သုတဘၣ်မၤနၢၤ အီၣ်ဃီၣ်ဒံးဘၣ်ယဲန့ၣ်သ့ၣ်မတၤ ဘၣ်ဃးလၢစံၣ်ညီၣ်ပီတ့ အဝဲသ့ၣ်တဖၣ်န့ၣ် ပှၤသိၣ်လိတဲနၢ်ပၢၢ်ပၣ်ဃုာ်မးနီၤ. အဃိန့ၣ် တၢ်ပၣ်န့ၣ် ဟဲလၢအဝဲတၢ် အဝဲတၢ်သ့ၣ်တဖၣ်န့ၣ်လီၤ. ဒီးပကတဲလၢအဝဲဘၣ်ဃးလၢစံၣ်ညီၣ်ပီတ့ အဝဲခီၣ်ထံးတတမှဲၤသ့ၣ်မတၤ ပှၤသိၣ်လိတဲလိသု မၤလိကိးဂၤဒဲးလီၤနီၤ. ပှၤမၤလိဒီးအဝဲအခီပညီန့ၣ် ကိၣ်ညါထီၣ်ဝဲ မ့တမ့ၢ်ဝဲ အဝဲတဝီသးပှၢ်တဂၤ တမ့ၢ်စံၣ်ညီၣ်တၢ်တပျၢ်ပှၢ်ဒီးပှၤတဂၤ ဝဲကွၢ်ဝဲဆါမဲာ်ကဲ လဲၤကိးဂ့ၤနၤန့ၣ်ပျၢ် တဖိဖီၣ်ကိးနၤပျၢ် နၢ်တိၤတပၤဝဲတဂၤ အဃိန့ၣ် အဝဲဘၣ်ဘၣ်အဃိန့ၣ် နဘၣ်ကွၢ်သမံသမိးထံထံဆးဆးမး အဝဲန့ၣ် ကၠီတဲလၢစံၣ်ညီၣ်ပီတ့သ့ၣ်မတၤ ပှၤ train သု တမ့ၢ်လၢဒိၣ်ဒိၣ်ထီထီဝဲန့ၣ်က့ ပှၤဟ့ၣ်တၢ်သ့ၣ်ညါနၢ်ပၢၢ် ပှၤ train ပှၤဆှၢလီၤပာ်လီၤကဒါဒီး အဝဲက့ၤလီၤကဒါ အဃိန့ၣ် က့ၤလီၤမၤစၢၤတၢ်လၢအဝဲ ကီၢ်ရ့ၣ်ကီၢ်ဆၣ်ဒူသဝီပူၤခဲလၢာ်ကၠီတဲ မ့ၢ်တၢ်ဂ့ၤလီၤ. အဝဲအံၤန့ၣ် ပကီၢ်သူလ့ၤပဒိၣ်အတၢ်မၤစၢၤဒီး အတၢ်ဟူးတၢ်ဂဲၤဒီးတၢ်ဖံးတၢ်မၤသ့ၣ်မၤဝဲ ဒီးကွၢ်ထွဲဝဲအဝဲဒူဖိသဝီဖိသ့ၣ်တဖၣ် ဒီသဒၢ ဝဲဒၣ်ဘၣ်ဃးလၢအဝဲဒၣ် အဝဲ ခဲခဲနံၣ်န့ၣ် သုးသ့ၣ်တဖၣ်ဆီလီၤသးန့ၢ်ထီၣ်ဘျီဒုန့ၣ် ပှၤမၤစံာ်ဖိ ပှၤမၤဃုာ်ဖိသ့ၣ်တဖၣ်န့ၣ် ဖံးအီၣ်မၤအီၣ်ဘၣ်ထိၣ်ဘၣ်ဃုာ် ဒီးသူၣ်ဘၣ်ဘုသ့ၣ်မတၤ အဝဲအူထီၣ်ကွဲးဝဲမနုၤ နၢ်ဟူကီၢ်ကိၢ်သီၣ်ထီၣ်ကူရူကူရူကူရူထီၣ်ကဲးကဲး မံမုၢ်နၤဟီဘၣ်ပျံၤဘၣ်ဖုးတၢ်လၢၤဘၣ်. ခဲခဲန့ၣ်ဒ်သူၣ်လီၤဘုခ့သီၣ်ထီၣ်ကယၢ်ပာ်လၢ အဝဲဘုခ့ကျိာ်န့ၣ် ကၠီတဲ ပှၤဘုခ့တမနုၤ ကၠီအီၣ်ဝံၣ်မးဒီး သူၣ်လီၤတၢ်ဒိးတၢ်လၣ်ဒ်သၣ်မတၤလဲၣ် တၢ်သူတၢ်သၣ်တၢ်ဒိးတၢ်လၣ်ထီၣ်အ့စ့စ့ ခဲန့ၣ်ဖီ တဘၣ်ပျံၤဘၣ်ဖုးပယီၤအါဘၣ်. တၢ်ဒုးတၢ်ယၤဒုးအိၣ်ဒံးတက့တခီလၢ အဝဲဟီၣ်ကဝီၤဒူသဝီတနီၤမး ကၠီတဲပၠးဒိလၢတၢ်တက့တခီလၢပယီၤတအိၣ်လၢၤဘၣ်သ့ၣ်တဖၣ်န့ၣ် ခုၣ်ယုၢ်မုာ်ပၢၢ်လံနီၤ ကၠီတဲနီၤ. တၢ်ဒုးဒုးကဲထီၣ်ကီးပာ်ဒဲးဒုးတမ့ၢ်ဘၣ်ဘၣ် ပကီၢ်သူလ့ၤပူၤန့ၣ် ကဲဝဲလၢအဝဲဒၣ်ပယီၤအိၣ်ဒီးအလီၢ်သ့ၣ်တဖၣ်န့ၣ်နီၤ. အဃိန့ၣ်အဝဲ ကၠီတဲအဝဲပ အဝဲလဲၤထီၣ်လဲၤထီ အဝဲဂုာ်ကျဲးစၢးဒိၣ်ထီၣ်ထီထီၣ်လံ. အံၤပမၤန့ၢ်က့ၤပတၢ်လီၢ်တၢ်ကျဲ န့ၢ်ထီၣ်အံၤလံဘျီဒ်န့ၣ် ဘၣ်ဃးလၢတၢ်ဖံးတၢ်မၤသ့ၣ်တဖၣ်န့ၣ် လိၣ်အါထီၣ်ပှၤကမၤတၢ်ဖိအါထီၣ်ကွ့ၢ်ကွ့ၢ်လီၤ. အဃိန့ၣ် တၢ်ပှၤမၤတၢ်ဖိဒ့အါဒီး အဝဲတၢ် အဝဲ တၢ်လဲၤထီၣ်လဲၤထီဒ့က့ၤလီၤ. ပှၤမၤတၢ်ဖိအါန့ၣ်မ့ၢ်လံ တၢ်ဟဲနုာ်လီၤကျဲအိၣ်လံဧါ. တၢ်ဟဲနုာ်လီၤကျဲတခါန့ၣ် မ့ၢ်တၢ်လၢအရ့ဒိၣ်က့ၤလီၤ. နာ်က့ခိၣ်နၢ်သ့ၣ်တဖၣ်ကျဲၤတၢ်ဃီ တမ့ၢ်လၢမံကၠိမံခ့ဘၣ်. အဃိန့ၣ် ပှၤမၤတၢ်ဖိနာ်က့ကလိၤ နပှၤမၤတၢ်ဖိလိၣ်လံန့ၣ် ကဲ လၢတဂီၤဂီၤဟီလံန့ၣ် နဖီမ့ၤလီၤဘုသးတဘျုးရၢဒီး အဃိန့ၣ် တၢ်ဘၣ်န့ၣ် တၢ်အီၣ်တၢ်အီနာ်က့ရ့ဒိၣ်ယံာ်ထံၣ်အကၠီတဲ. အဃိန့ၣ် တၢ်ဟဲနုာ်လီၤသ့ၣ်တဖၣ်ကဘၣ်အိၣ်က့ၤလီၤ. နာ်က့ခိၣ်နၢ်ဒ်ဆိကမိၣ်လၢတမ့ၢ်လၢအနးတချုးလၢ ဃုအီၣ်ဃးအီၣ်ကူၣ်အီၣ်ကၤအီၣ်တဘၣ်နီတကၠိၢ်ဘၣ်ဒီး အဝဲတအိၣ်ဘၣ်အံၤ မၤဝဲဘၣ်တၢ်ဃီ ကျဲၤဝဲဘၣ်တၢ်ဃီ ဒ်သိးလၢအဝဲဒၣ် အဝဲပှၤမၤတၢ်ဖိ ပကတဲပှၤမၤတၢ်ဖိ ပကတဲလၢကီၢ်သူလ့ၤပဒိၣ်အခ့အပှၤသ့ၣ်တဖၣ်မး ဒီးခဲခဲန့ၣ်ဟီဒီး ဒ်သိးလၢအဝဲပဒိၣ်အခ့အပှၤသ့ၣ်တဖၣ်ကဟူးကဂဲၤကဖံးကမၤဟူးဂဲၤဝဲကန့ၢ်အဂီၢ်န့ၣ် တၢ်ဟဲနုာ်လီၤသ့ၣ်တဖၣ်ကမ့ၢ်တၢ်လၢအရ့ဒိၣ်က့ၤလီၤ. အဃိန့ၣ် ကအီၣ်ဘၣ်အီဘၣ် ဒ်သိးတၢ်ပၣ်ဃုာ်တၢ်ဂဲၤသ့ၣ်တဖၣ်ဟီန့ၣ် ဘၣ်ထွဲလိာ်သးဒီးကမျၢၢ်သ့ၣ်တဖၣ် ဒ်သိးလၢကမျၢၢ်သ့ၣ်တဖၣ်တၢ်ကဲဘျုးသ့ၣ်တဖၣ်ကအါထီၣ်က့ၤအဂီၢ်နီၤ. အဝဲန့ၣ်ကၠီတဲအဝဲ ကၠီဖး အဝဲကွၢ်လၢတၢ်ကစီၣ်ပူၤ KNU တၢ်ကစီၣ်ပူၤ တၢ်ဟူးတၢ်ဂဲၤတဘျီတစဲးတဘျီတစဲးသ့ၣ်ထံၣ်ဧါ. အဃိန့ၣ် အဝဲကၠီတမၤနီၣ်မၤဃါအိၣ်နီတကၠိၢ်ဘၣ် ကၠီသ့ၣ်ညါလၢအဝဲကီၢ်သူလ့ၤ အဝဲပဒိၣ်ဒီး အဝဲအိၣ်ဒီးတၢ်မၤနၢၤ အိၣ်ဒီးတၢ်ဒိၣ်ထီၣ်ထီထီ ဒီးဂုာ်ကျဲးစၢးမၤဝဲန့ၣ် ဒီးမၤဖဲန့ၣ် ဖီၣ်ဝဲတုၤသ့ၣ်တဖၣ်န့ၣ် မၤဝဲထီဘိလီၤ ကၠီတဲနီၤ. ဒီးကၠီဒီးတဲလၢအဝဲ ပှၤယီၤကျိ ဖီၣ်စုကဝဲၤလၢအဂၤသ့ၣ်တဖၣ်န့ၣ် ကၠီတဲ အဝဲ တမ့ၢ်ပဒိၣ်ဒီးတဖုဘၣ် ကၠီတဲ အကလဲၤမၤပဒိၣ်တသ့ဘၣ် ပှၤတဖုဘၣ်န့ၣ် ကၠီကရှဲပၠးသု အကဲပဒိၣ်တသ့ဘၣ်ကဲလဲၣ်န့ၣ် အဟီၣ်ကဝီၤတအိၣ်ဘၣ်. ကၠီကတဲသုပၠး အဝဲကၠီကရှဲပၠးသု ပှၤ ကနၣ်ဝဲနၢ်ခးဘၣ်နီၤ KTLA ပှၤတဂၤ နကနၣ်နၢ်ခးယဲလဲၣ် ကၠီတဲတဲပၠးကၠီဒံး KTLA အဟီၣ်ကဝီၤတအိၣ်ဝဲကၠီတဲ ကဲ KTLA ပဒိၣ်ပဒိၣ် ပှၤကဒုးန့ၢ်ကီၢ်သူလ့ၤကမၤ နကလဲၤဒုးယဲလဲၣ် နကဒုးတဂၤလီၤ နကလဲၤဒုးယဲလဲၣ် ပှၤဒုးသကိးတၢ်ကိးဂၤဒဲး KNU ရဲၣ်ကျဲၤဝဲလၢ KNLA ပာ်ဖှိၣ်သးဒီး အဝဲဒီး BGF အဝဲတၢ်မၤစၢၤလၢတခးဝဲညီဘၣ်တခါ ဒီးအဝဲတၢ်ပၢၢ်ဆၢ DKBA အဝဲဒၣ် PC လၢအဂၤသ့ၣ်တဖၣ် ပှၤမၤသကိးတၢ်ဃဲဃဲလံ ပှၤဂုာ်ကျဲးစၢးမၤဒိၣ်ထီၣ်ထီထီၣ်က့ၤနီၤ မ့ၢ်ကွၢ်လၢကၠီကတဲလၢအဂ့ၤလဲၤလဲၤလီၤနီၤ တဟါညါ အဃိန့ၣ် တၢ်လဲၤထီၣ်လဲၤထီ အဝဲအိၣ်ထီၣ်ဖးဒိၣ်လံကၠီတဲ လၢ KTLA တဖုဒီးပဒိၣ် လၢပဒိၣ် KTLA ကဲပဒိၣ်တသ့ဘၣ်ကၠီတဲ အဟီၣ်ကဝီၤတအိၣ်ဘၣ် ဒီးအဝဲကဲပဒိၣ်မၤထီၣ်ထံၣ်အံၤ အိၣ်ဖှိၣ်ရိဖှိၣ်ပၠးကီးပဒိၣ်ပၠး ဒီးပဒိၣ်ယဲလဲၣ်ကၠီတဲ အဝဲပှၤမၤလံဒီး တၢ်ပၢၢ်ဆၢပှၤမၤလံဒီး အမတဂၤမၤလီၤ KNU KNU ယကွၢ်ဖံးမဲာ် ယကွၢ်မုာ်ဘၣ် သးအံၤန့ၣ် လၢသးအံၤန့ၣ်လၢ KNU ဘျီဒီး အဝဲဒၣ်အခီပညီန့ၣ် အခီပညီ နသးဟံးလီၤနကစၢ်သးလီၤ ပှၤကပၢဆှၢတၢ် ပှၤလၢထံၣ်လိာ်သးဒီးပဒိၣ် ပှၤလၢတဲသကိးတၢ်ဒီး အဝဲထံကီၢ်ပဒိၣ်သ့ၣ်တဖၣ်အိၣ်ဝဲ အဝဲကီၢ်သူလ့ၤပဒိၣ် KNU လီၤ ကၠီတဲနီၤ အဃိန့ၣ် သုဘၣ်သ့ၣ်ညါအဝဲပှၤလၢဟူးဂဲၤလၢအဝဲ practically ပကတဲလၢအမိၢ်နီၢ်န့ၣ် ကၠီတဲသု ကၠီမ့ၢ်တဲပၠးသုတီတီဒီး အဝဲ KTLA လၢအဝဲတဲဝဲကဒုးအိၣ်ထီၣ်ပဒိၣ်ဒီး ကၠီတဲဒုးအိၣ်ပဒိၣ်သ့ဘၣ် အဒုးအိၣ်ထီၣ်ပဒိၣ်ကဲသိးပှၤထီၣ်ပၠးစးလၢအဝဲပၠးစးပူၤန့ၣ် ကၠီတဲသု အိးထီၣ်ပၠးဒိတၢ်ဂီၤမူပၠးတဖိ ဒိလီၤတၢ်ဂီၤမူပၠး အိးထီၣ်စၢ်လါမး ပကတဲအဝဲတၢ်ဂီၤမူခွံးခွံးပၠးထီလီၤဒီးပဒိၣ်ပပှၢ်တပၠး ယကဲန့ၣ်ပၠး နမၤသ့မးကဲန့ၣ် ကၠီတဲ အဝဲဖျါဝဲအပိၢ်ယဲလီၤ နဟီၣ်ကဝီၤတအိၣ် ဒီးအဝဲနပှၤလၢကမၤ direct တၢ်ဒီးအဝဲဒၣ် အဝဲထံၣ်လိာ်သးဒီးအဝဲ နဒုၣ်နဒါ လၢထီဒါနၤတဖု နကဘၣ်တဲသကိးတၢ်ကဲလဲၣ် နကဘၣ်ရှဲကဲလဲၣ် နကဘၣ်ယါလိာ်သးကဲလဲၣ် တၢ်ပၢ်န့ၣ်ဟီဒ်န့ၣ် အအိၣ်ဝဲဒၣ် KNU ပဒိၣ်တဖုလီၤ ကၠီတဲသုနီၤ အဃိန့ၣ် အဝဲ KTLA တဲမတၤန့ၣ် တဲလၢပဒိၣ်တသ့ဘၣ် ကၠီတဲ တမ့ၢ်ပဒိၣ်ဘၣ် ကၠီတဲ မ့ၢ်ဘၣ်မနုၤဃိလဲၣ်န့ၣ် ပှၤတဂၤဂ့ၤတဂၤဂ့ၤ နဒုးအိၣ်ထီၣ်သ့ကိးဂၤဒဲးလီၤ နဒုးအိၣ်ထီၣ်သ့ဘျီ တၢ်ကရၢကရိတဖုဘျီဒ်န့ၣ် တၢ်ကရၢကရိတခါလီၤ ကၠီတဲသု နလီၤဖးဘျးနၢ် ဖးဘျးနၢ်ဝဲလၢ ကၠီတဲ ဖးတိၢ်နၢ် ဖးကါနၢ် ဖးမတဂၤလဲၣ် အကိးဖှိၣ်သးဖုအပှၢ် ပဒိၣ်အိၣ်ပဒိၣ်တဖုနီၤ ဒုးအိၣ်သ့မး လၢ Facebook အမၤ Zoom ပတဲသကိးတၢ် ပကမၤပၠး ကဲမၤ ကဲ ပကမၤလံပၠး လၢမၤဒီးမ့ၢ်ဂ့ၤဒ် နကဘၣ်မၤသကိးတၢ်ဒီး အဝဲကီၢ်သူလ့ၤပဒိၣ်နမၤလံဖးယိၤဒိၣ် အါပှၤတၢ်ကရၢကရိတဖုကိးလၢမံၤဆဲလဲၣ် ကိးလၢမံၤလၢတၢ်အူယူၤတၢ်ကရၢကရိဒီး OK ကဲ ပကမၤလံဂုာ်ကျဲးစၢးလံ ကဲပလဲၤလၢဖဲလဲၣ် လဲၤပၠး ပကလဲၤထံၣ်လိာ်သးလၢ ပဟူးဂဲၤလၢကီၢ်ချၢ အဝဲန့ၣ်ဖးဂ့ၤညါနီၤ ဟူးဂဲၤလၢကီၢ်ချၢန့ၣ် ကၠီတဲသု ကဲတၢ်အူယူၤတကရၢ OK ကဲမၤလၢအဝဲကီၢ်ချၢဒီးဟူးဂဲၤဒီး ပကဘၣ်ရ့ဒီးထံဂုၤကီၢ်ဂၤသ့ၣ်တဖၣ် အရ့လံအဂုာ်ကျဲးစၢးတကပၤန့ၣ် ကဘၣ်ဖီၣ်လိာ်သးစုဒီး KNU က့ၤမ့ၢ်ဧါ. အဃိန့ၣ်မ့ၢ် ဘၣ်ဖီၣ်လိာ်သးစုဒီး KNU က့ၤလီၤ. ဘၣ်ဖီၣ်လိာ်သးစုဒီးကီၢ်သူလ့ၤပဒိၣ်က့ၤလီၤ. ဝဲန့ၣ်တဂၤတပၤတဂၤတပၤ ကဘၣ်မ့ၢ်ကဲန့ၣ်မး ဒီးမ့တမ့ၢ်ကဲန့ၣ်ဘၣ်ဃီ မ့ၢ်မၤလၢကစၢ်ကျိာ်ဒီးဘျီဒီး လဲၤထံၣ်လိာ်သးဒီး အဝဲလၢအမဲရကၤကီၢ်ကလဲၤလၢဟံၣ်ဝါဒီး ဒ်သိးကၠီထံၣ်မး ကၠီထံၣ်လၢတဘျုးနံၣ်ညါကၠီကွၢ် လဲၤလၢဟံၣ်ဝါဒီး တလဲၤထံၣ်ဘၣ်ဒီးခိၣ်နၢ်ဒီး လဲၤလၢဟံၣ်ဝါတပျၢ် လဲၤဖှိၣ်ဒီဒူၣ်ပျၢ်, လဲၤဘၣ်လၢအဝဲ မုၢ်ဘူၣ်, မုၢ်ဃုန့ၢ်ပှၤကိးလၢမုၢ်ဃုန့ၢ်မုၢ်ဘူၣ်ဒီးဘျီဒီး ရူတအီၣ်တ့တအီၣ်ဒီး လဲၤလၢအဝဲဟံၣ်ဝါချၢအီၤဝံၤလီၤဒီး တဲသကိးတၢ်ဝံၤလီၤဒီး ဟဲက့ၤ, လဲၤဒီးတနံၣ်နံၣ်ဒီး လဲၤပျၢ်ကတဲသကိးဘၣ်တၢ်ဒီးခိၣ်နၢ်သ့ၣ်လၢဟံၣ်ဝါသ့ၣ် တတဲသကိးဘၣ်တၢ်က့ၤဘၣ်, လဲၤလၢဟံၣ်ဝါပျၢ်တဲသကိးဘၣ်တၢ်ဒီးခိၣ်နၢ်ဘၣ် တဝးလီၤဘၣ်လၢဟံၣ်ဝါပူၤဘၣ်, ဒီးဘၣ်တဲသကိးတၢ်လၢအဝဲတၢ်ပျီပူၤယကဲန့ၣ် ပှၤတူၢ်လိာ်မုာ်ပှၤဒိၣ်ဒိၣ်က့ၤဘၣ်. နာ်က့တၢ်ပၢ်န့ၣ်ဟီဒ်န့ၣ် ပကတဲလၢပတၢ်ကမၣ်တမ့ၢ်ဘၣ်. ပတၢ်ရ့လိာ်မုာ်လိာ်သ့ၣ်တဖၣ်န့ၣ်ဟီဒ်န့ၣ် ပကဘၣ်မၤဂ့ၤထီၣ်က့ၤ ဒ်သိးလၢအဝဲ ပတၢ်ဆဲးကျိးဒီးပတၢ်ရ့ဒီးအဝဲ ပှၤထံဂုၤကီၢ်ဂၤသ့ၣ်တဖၣ် ပကဘၣ်မၤဂ့ၤဒိၣ်ထီၣ်မး. အဃိန့ၣ် ကၠီထံၣ်လၢအဝဲ မ့ၢ်ကၠီတဲလၢ လဲၤလၢညါတဘျီန့ၣ်ဒ် လဲၤဘၣ်ဂ့ၤဂ့ၤ ပှၤကညီလဲၤဒီဒူၣ် လၢခံဘျီဒ်န့ၣ် ပှၤကညီလဲၤက့ၤပူၤဂၤ ပူၤဂၤပူၤဂၤတပျၢ် အိၣ်ခံဂၤသၢဂၤ အဝဲပှဲၤဆံလဲၣ် အမျးကယၤတအါလၢၤဘၣ်ဘျီဒီး ကလဲၤတလဲၤထီၣ်ဘၣ်လၢဟံၣ်ဝါပူၤ ကလဲၤဃ့ထံဃ့ကီၢ်ဒ်တမ့ၢ်တဝၢ်က့ၤဘၣ် ကတဲဟီဒ်န့ၣ် ကလဲၤကလဲၣ်ဒီး လၢ ပှၤတပျဲနုာ်လီၤဘၣ်ဝၣ်လၢတၢ်ကိၢ်ဘၣ် ပှၤတၢ်ကီတၢ်ထံၣ်န့ၣ် ကၠီတဲနီၤ. အဃိန့ၣ် ကၠီတဲသ့ၣ် ပကဘၣ်အိၣ်ဒီးပထံပကီၢ်လီၤ. ပကစၢ်ထံကီၢ် ပကဘၣ်သူၣ်ထီၣ်ပကစၢ်ထံကီၢ် ပကဘၣ်ကတီၤထီၣ် ပကဘၣ်ဃူ ပကဘၣ်ဖိးဒီး ပကဘၣ်မၤသကိးတၢ်တပူၤဃီလီၤ ကၠီတဲ. အဃိန့ၣ် ပပှၤလၢအိၣ်လၢကီၢ်ပူၤသ့ၣ်တဖၣ်န့ၣ် လၢအဝဲပဒိၣ်ပပှၢ် ပခိၣ်ပနၢ် ပဒူဖိသဝီဖိ ဟ့ၣ်ဂံၢ်ဟ့ၣ်ဘါဆီၣ်ထွဲကဲသုးကဲသံၣ် မၤဒိးမၤဂ့ၤထီၣ်ကွံာ်ဒီသဒၢက့ၤပတၢ်လီၢ်တၢ်ကျဲ ဒီးမၤန့ၢ်က့ၤပတၢ်လီၢ်တၢ်ကျဲသ့ၣ်တဖၣ် ပဘၣ်က့ၤ ပဘၣ်မၤသကိးလၢကိးဂၤဒဲးဃူဃူဖိးဖိး ကၠီတဲ. ပတဖိအိၣ်လီၤဖး အါ မ့ၢ်ဝဲလဲၣ် ကၠီခီၣ်သုးလ့ၣ် တနီၤနီၤတဲဝဲ ပဘၣ်လီၤဖးသု ကဲ ပဘၣ်လီၤဖးကဲထီၣ် KTLA ဘျီဒီး ပဘၣ်အံၣ်လိာ်သးဒီး KNU ကရၢမိၢ်ပှၢ် လၢန့ၣ် အဝဲပိာ်ဘံၣ်အဖှဲးတဖၣ် မ့ၢ်ဝဲလဲၣ် ဝဲန့ၣ်မ့ၢ်ပိာ်ဘံၣ်အဖှဲး ဝဲဒၣ်ရဲ ပဘၣ်အိၣ်လီၤဖး ပဘၣ်ဒုးအိၣ်ထီၣ်ဝဲဒၣ် ပိာ်ဘံၣ် DKBA ကရၢကရိဝံၤလီၤဒီး ပဘၣ်အံၣ်လိာ်သးဒီး KNU သု အဝဲန့ၣ်မ့ၢ်ဃုကျဲကဲန့ၣ်ဒီး တၢ်ဃူတၢ်ဖိးတအိၣ်ဘၣ် ပကမၤန့ၢ်ထံသဘျ့ကီၢ်သဘျ့ ပကမၤန့ၢ်က့ၤပထံပကီၢ်တသ့ဘၣ် ကၠီတဲ. အဃိန့ၣ် ပကဘၣ်ပာ်ဖှိၣ်သး ဒီးပကဘၣ်မၤသကိးတၢ် ပခိၣ်ပနၢ်သ့ၣ်တဖၣ်ဂုာ်ကျဲးစၢးဝဲ တသ့ဖဲသ့ဖဲတၢ်သ့တၢ်ဘၣ်အိၣ်ဒီးန့ၣ် အဝဲကၠီ ကွၢ် တၢ်သူၣ်မံသးမံအိၣ်ဒီးကၠီလီၤ. ကၠီတတဲဆါခိၣ်နၢ်နီတဘျီဘၣ်ဘျီညါ ဘၣ်မနုၤအဃိလဲၣ် ကၠီကတဲပၠးသုဝဲဒၣ် တနီၤနီၤဝဲ Donald Trump တဲဒၣ်ခိၣ်ယွဲၢ်ခးယွဲၢ် ဒီးလၢအဝဲတဲဝဲနဲ န KNU ခိၣ်နၢ်တဂၤန့ၣ် တီနံတဂၤန့ၣ် အတဲဒၣ်ခိၣ်ယွဲၢ်ခးယွဲၢ် ကွၢ်ဆါသံ မတၤလဲၣ် လၢကၠီတဲဝဲ နတလိၣ်ကွၢ်ဆါသံဘၣ် ကၠီတဲဆါခိၣ်နၢ်နီတဂၤလီၤ ဘျီကၠီကွၢ်မုာ်လီၤမး အတဲဒၣ်ဘၣ်ဂ့ၤတဘၣ်ဂ့ၤဒီး တၢ်လီၤတူာ်လီၤကာ်မ့ၢ်တကဲထီၣ်လၢတၢ်ဟးဂူာ်ဟးဂီၤ အဒိၣ်ဒိၣ်ထီထီဘၣ်ဃီဒီး ကၠီကွၢ်ဂ့ၤလီၤမး ပဒိၣ်တီနံတဲဒၣ်ဒီးကၠီ အဝဲအ style ဟဲယဲန့ၣ်ဒီး အ style ဟဲယဲန့ၣ် ကစၢ် style ယဲန့ၣ် ကၠီကွၢ်ဂ့ၤလီၤမး နာ်က့တနီၤနီၤကွၢ်တမုာ်ဘၣ်နၤ ကွၢ်ဝဲတၢ်တဲဒၣ်ပျၢ်တၢ်ကနၣ်ဝဲတဘၣ်ဘၣ်နၢ်ဘၣ် ကၠီကွၢ်ဘၣ်လီၤမး တၢ်အတဲဒၣ်မ့ၢ်ဟးဂူာ်ဟးဂီၤလၢ အဝဲပှၤကညီဖိ အဝဲတၢ်ပၢၢ်ဆၢတၢ်လဲၤကျဲအဂီၢ်မ့ၢ်ဟးဂီၤဒီး ကၠီနာ်က့ကၠီကဆူယဲၢ် နာ်က့ကၠီကွၢ်ဒီးတဲဒၣ် အဝဲအၢသီတအိၣ်နီတဂၤ တဲဒၣ်ဘၣ် တဲဒၣ်ဂ့ၤ ဒီးဖဲအကစၢ် အဝဲဟဲဝံဟဲကၠီၤန့ၢ်ဝဲဒီးတၢ် တဲဒၣ် အ style ကဲန့ၣ်ဒီး တဲဝဲကဲန့ၣ် မ့ၢ်ဧါ အဝဲန့ၣ် ကၠီတဲ ပကဘၣ်ပာ်ဖှိၣ်ထီၣ်က့ၤသးတပူၤဃီ မ့ၢ်သ့န့ၣ် ပကဘၣ်ပာ်ဖှိၣ်က့ၤသးတပူၤဃီ ဒီးပဃုသကိးကျဲလၢအဝဲပကအိၣ် အဝဲပာ်ဖှိၣ်က့ၤသးတပူၤဃီ ပမ့ၢ်တပာ်ဖှိၣ်သးဘၣ်ဒီး ပကဒုးတၢ်တဖုလီၤဒီး ကဲထီၣ်ဘၣ် ကၠီတဲ တကဲထီၣ်ဘၣ် ဘၣ်မတၤလဲၣ်န့ၣ် အဝဲဆိကမိၣ်လၢပကပျဲဒုးလၢ KNU တဖုလီၤန့ၣ် KNU ဒုးတဖု BGF အဝဲလၢသ့ၣ်တဖၣ် KNA DKBA ပှၤသ့ၣ်တဖၣ်မ့ၢ်တကနၣ်ဃုာ်ဘၣ် ကမၤလၢကျဲတဂၤတဘိန့ၣ် ပတၢ်မၤနၢၤတအိၣ်ဘၣ်. အဃိန့ၣ် ပမ့ၢ်ကွၢ်က့ၤပကရၢမိၢ်ပှၢ်အဝဲပကီၢ်သူလ့ၤပဒိၣ်အံၤ အဝဲထုးဖှိၣ်က့ၤအဖိအလံၤ ဒီးအဝဲမၤသကိးက့ၤတၢ် အဝဲထုးဖှိၣ်ဝဲမၤဝဲန့ၣ် ကၠီတဲတဟါညါ ကၠီကတဲလၢအဝဲ အဂ့ၤလၢလဲၤတၢ်လီၤတူာ်လီၤကာ်သ့ၣ်တဖၣ်န့ၣ် ခီဒ်န့ၣ် အဝဲလၢပမ့ၢ်တဲဒံးပအံၤမး ပကဘၣ်ထီၣ်မး အဝဲဒၣ် အဝဲတၢ်အိၣ်ဒံးကလဲၣ် အိၣ်ဒံးကလဲၣ်န့ၣ် နာ်က့မ့ၢ်ကွၢ်ဆၢကတီၢ်လၢတၢ်အိၣ်သးထဲထဲခဲခဲအခါန့ၣ် ကနးလီၤကၠီတဲ အဝဲဂ့ၤလီၤ ပကဘၣ်ထုးဖှိၣ်သးန့ၣ်ဂ့ၤကတၢၢ်လီၤ. သုမ့ၢ်အိၣ်ပြံအိၣ်ပြါယဲၢ်ဒီး အဝဲမၤနၢၤတၢ်တသ့ဘၣ်နီၤ ကၠီတဲနီၤ. ကဲ KTLA အဲၣ်ခွံတဖုန့ၣ် နၢ်ကံၣ်လီၤ, ပိာ်ဘံၣ်တဖုန့ၣ် နၢ်ကံၣ်လီၤ. တၢ်ခံဖုန့ၣ် ကၠီတဲ သုဘၣ်တဒၢၣ်မ့ၢ်နၢၤနီၤ နၢ်ဟူဧါ. အဝဲ သုးခိၣ်အဲၣ်ခွံတဖုန့ၣ် ကဘၣ်ပာ်ဖှိၣ်မၤသကိးတၢ်ဒီး အဝဲကီၢ်သူလ့ၤပဒိၣ် KNU ပဒိၣ်ခဲခဲန့ၣ် ပိာ်ဘံၣ်တဖုနာ်က့န့ၣ် ကဘၣ်ပာ်ဖှိၣ်သးဒီးမၤသကိးတၢ် ကဘၣ်မၤသကိးတၢ်ကိးဂၤဒဲးလီၤ. ပကဘၣ်မၤသကိးမး ပကသူၣ်ကီၢ်ပထံပကီၢ်ကန့ၢ်လီၤ. အဃိန့ၣ် ပမ့ၢ်တပာ်ဖှိၣ်သးဘၣ်ဒီး မ့ၢ်မၤအိၣ်တပျၢ်လၢ လဲၤလၢအအိၣ်ဒီး အဝဲ လဲၤလၢအအိၣ်တပျၢ်နီၢ်ကီၢ်သုးခိၣ်အဲၣ်ခွံ ပှၤမ့ၢ်လဲၤလၢအအိၣ်ကဘၣ်ဖီဒိးအီၣ်ဝဲ အိၣ်လၢပှၢ်ကျါ လံၣ်ညၣ် တၢ်ဖံးတၢ်ညၣ်သ့မတၤသ့ ပှၤလဲၤလၢအအိၣ်ခးသံလၢပှၤညီကဲန့ၣ် ဘၣ်ဘၣ်ယီၤဒီးသုးခိၣ်အဲၣ်ခွံတၢ်န့ၣ် အဃိန့ၣ် အိၣ်လၢပှၢ်ကျါအိၣ်လၢန့ၣ်ဒီး အဝဲကဘၣ် အဝဲပှၤမ့ၢ် ကီၢ်သူလ့ၤသုးမ့ၢ်လဲၤလၢအဝဲဒီးကဘၣ်ဖီဒုးအီၣ်ဒုးအီဝဲတမ့ၢ်ယၤကတဲ လဲၤခးဒီး လၢဝဲတဂၤ ဝဲတဂၤသံတိဒီး ဝဲခံဂၤဆ့ၣ်နီၤဟီၣ် ဒီး KTLA ခးသံပှၤ ခးသံပှၤ ဟီၣ်ဒီးခံဂၤန့ၣ် အဃိန့ၣ် သကိးသံဒီး သုးခိၣ်အဲၣ်ခွံမၤယဲန့ၣ်ဘၣ်ဘၣ်နီၢ်ကီၢ် သးပှၤမ့ၢ်လဲၤလၢအအိၣ်ဒီးကဘၣ်ဖီဒုးအီၣ်ဝဲ အဝဲကသူဟီၣ်ဘီၣ်ဖဲတၢ်သ့တၢ်ဘၣ်အိၣ်ဒီးန့ၣ်ဒီး ဒီးပှၤဆှၢန့ၢ်အစ့ယံာ်ဒီး ပှၤဆှၢန့ၢ်အစ့ အဝဲသရၣ်မုၣ်စကဲမူဆှၢန့ၢ်အစ့တပူၤယံာ်ဒီး အဃိန့ၣ် ဖီဒုးအီၣ်ဝဲ ပှၤသုးဖိအဝဲဒၣ် တူၢ်လိာ်မုာ်ဝဲတစဲးတမှဲးဒီး ကသ့ဝဲက့ၤ အံၤတူၢ်လိာ်မုာ်လၢ တူၢ်လိာ်မုာ်ဝဲလၢကျိပျီခိၣ်ထီၣ်ယဲဘျီဒီး ကၠီတဲတၢ်ဃူတၢ်ဖိးတမ့ၢ်ဘၣ်နီၤ အဃိန့ၣ် ဝဲခံဂၤဆ့ၣ်နီၤဟီၣ်ဒီး ဒီးပှၤခးဒီးကဲန့ၣ် ဘၣ်ဘၣ်ယဲတဲနီၤ အဃိန့ၣ် သုတဘၣ်ခးလိာ်သးဘၣ် ဘၣ်ပာ်ဖှိၣ်က့ၤသး ခဲလၢာ်ခဲဆ့ပာ်ဖှိၣ်သး ပူၤဃီ လၢပူၤဘံၣ်တဖုန့ၣ် ကၠီတဲသုခဲခဲနံၣ် အဝဲဒၣ် တၢ်ဖံးတၢ်မၤခဲခဲနံၣ်ဒီး အဝဲတဘၣ်ဘၣ်ကၠီတဲ ပူၤဘံၣ်တဖုဒီး သုကဘၣ်ယါ သုကဘၣ်ထုးဖှိၣ်က့ၤ ထုးဖှိၣ်လၢန့ၣ် ဘၣ်တဲသကိးကၠီတဲ တဲသကိးလၢတဖိယါ တဖိတမၤဒၢၣ်တဖိ အဝဲခါဒီး အဝဲဒၣ်တၢ်တခါန့ၣ်ဒီး အဝဲဘၣ်ကွၢ်ဆိကမိၣ်တစဲး နာ်က့ခီဒီး အဝဲတၢ်လီၢ်တၢ်ကျဲလၢအဝဲဒုၣ်ဒါအိၣ်အလီၢ်ဒီး အဝဲမ့ၢ်ဟဲမၤစၢၤဒုၣ်ဒါလီၢ်ကျဲဘၣ်ဒံးဝဲန့ၣ် ကၠီတဲသု နချံၣ်န့ၣ်ဒီး နယွ့တဘၣ်ဘၣ် တၢ်ဒုးပူၤယွ့တဘၣ်ဘၣ်အဃိန့ၣ် ကဘၣ်ရှဲမး အဃိန့ၣ် မ့မ့ၢ်အိၣ်လၢအလီၢ်ကျဲဒီး အဝဲမၤသကိးတၢ် ဒီးအိၣ်ဖီၣ်လီၤစုဒီးကရၢမိၢ်ပှၢ် ဒီးမၤသကိးတၢ်ကိးဂၤဒဲးဃူဃူဖိးဖိးန့ၣ် ပကမၤနၢၤတၢ်လီၤ. ခဲခဲန့ၣ် ပကီၢ်သူလ့ၤပဒိၣ်အံၤ အဝဲဒၣ် ပှၤဘှီထီၣ်ဝဲန့ၣ် 80 မျးကယၤ 90 မျးကယၤဃၣ်ဃၣ်လံ. အဃိန့ၣ် အိၣ်တီၢ်က့ၤလၢဘၣ်ဟူးဂဲၤဒိၣ်ထီၣ်က့ၤကွ့ၢ်ကွ့ၢ်ဒီး ပကဘၣ်မၤသကိးတၢ် ပကဘၣ်မၤဂ့ၤထီၣ်က့ၤကွ့ၢ်ကွ့ၢ်မးနီၤ. ဟံးလၢသုးသ့ၣ်တဖၣ်ကဟံးန့ၢ်တၢ်ဘံၣ်တၢ်ဘၢဂ့ၤဂ့ၤ. တဟါညါကၠီကတဲဘၣ်ယဲပှဲၤလီၤနီၤ. ကဲ, မ့ၢ်ကဲန့ၣ် အိၣ်ဆူၣ်အိၣ်ချ့ကိးဂၤဒဲး.